ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ်ဝဲဒၣ် 3 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီအိၣ်ဝဲလွံၢ်ထံၣ်နီၤ. တၢတထံၣ်န့ၣ် သုးက့တၢနီၤ ဖဲကၠဲၣ်ထိၣ်ကီၢ်ဆၣ်ကရူၢ်ခံဘ့ၣ်လၢ အဘၣ်ကွၢ်ဆၢၣ်မဲာ်ဒီးကျိဖးဒိၣ် တၢ်ခးလီၤကျိဖးဒိၣ်မးနီၤ, KWO လဲၤဟ့ၣ်ဝဲဒၣ်ဂ့ၢ်ဂီၤအူ စ့တၢ်မၤစၢၤနီၤ တၢ်ကစီၣ်ပဖျါတခါနီၤ. ဒုၣ်ဒါထုးထီၣ်ဝဲဒၣ် တၢ်ကဘၣ်ကဲသုးတၢ်ဘျၢန့ၣ် စးထီၣ် 18 နံၣ်တုၤ 35 နံၣ်နီၤ, ပှၤပိာ်ခွါတဖၣ်န့ၣ် တပျဲလဲၤဝဲဆူယိၤကီၢ်လၢၤဘၣ်နီၤ တၢ်ကစီၣ်ပာ်ဖျါနီၤ. သၢခါတခါန့ၣ်မ့ၢ်လၢ ပှၤလၢအထုးဃီၤခူသူၣ် internet ပျံၤဆူနီၤ ရွှေကုက္ကို ကၠီၣ်တဲၣ် ပှၤဘၣ်မူဘၣ်ဒါဖီၣ်ဝဲအီၤနီၤ တၢ်ကစီၣ်ပာ်ဖျါနီၤ. အကတၢၢ်တခါမ့ၢ်လၢသုးက့ယဲၢ်နီၤ, တၢ်မၤဝဲၤဒၢးဂ့ၢ်ဝီ တၢ်သ့တၢ်ဘၣ် တၢ်မၤလိဝံၤဝဲဂ့ၤဂ့ၤ တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီလွံၢ်ထံၣ်အံၤလီၤနီၤ. ကစးထီၣ်တဲဆိလၢ သုးက့တၢလီၢ်ကဝီၤနီၤ ပဝဲဒၣ်ပိာ်မုၣ်ကရၢသ့ၣ်တဖၣ်လဲၤမၤစၢၤဝဲဒၣ် တၢ်မၤစၢၤမးနီၤ. KNU နီၤ ဒူသထူကီၢ်ရ့ၣ် သုးက့တၢ ကၠဲၣ်ထိၣ်ကီၢ်ဆၣ်အပူၤနီၤ, ကရူၢ်ခံဘ့ၣ်လၢကမျၢၢ်လၢအဘၣ်စံးဘၣ်ဃ့ၢ်လၢပယီၤသုးအတၢ်ခးလီၤဝဲကျိဖးဒိၣ်အဃိအံၤနီၤ, အဃိအံၤတဖၣ်လၢအီၣ်အီအဂီၢ်နီၤ, ဖဲအပူၤကွံာ်စှၤသီအခါ ကညီပိာ်မုၣ်ကရၢ KWO တီခိၣ်ရိၣ်မဲ ဟ့ၣ်လီၤဝဲဂ့ၢ်ဂီၤအူစ့ ဆီၣ်ထွဲမၤစၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီဖျိကျိဖးဒိၣ် တၢ်ဒုးတၢ်ယၤအဃိနီၤ, ခရၢၣ်ကရူၢ်နီၤ, သဝီဃိးဖျၢၣ်ဟံၣ်ခိၣ်အိၣ်ဝဲဒၣ် 1047 ဖျၢၣ် လၢအဘၣ်ဃ့ၢ်မှံဟးဖျိးတဖၣ် ဖဲအပူၤကွံာ်လါအီကူး 28 သီအနံၤန့ၣ်နီၤ, KWO ဟ့ၣ်လီၤဝဲတၢ်မၤစၢၤဝဲဒၣ်ဂ့ၢ်ဂီၤအူစ့ ဆီၣ်ထွဲမၤစၢၤလၢဟံၣ်တဖျၢၣ်န့ၣ်နီၤ, 5000 ကးအဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲန့ၣ်လီၤ. 5000 ကးဒီးခဲအံၤဒီး 10000 ပၣ်ဝဲဖဲ 50 နီၤ. မ့ၢ်ဧါ, မ့ၢ်နီၤ ပၣ်ဝဲ 50 နီၤ, 5000 ဒီး 250 လီၤမးနီၤ, 250 ဒီး ပလံာ်ကီၢ်ပၤန့ၣ် ပှ့ၤဟုသးတဒၢဒံးဘၣ်နီၤ, နာ်က့ဒီးပှၤအါယံၤဒီး ဟံၣ်ခိၣ်ဒီး တစှၤယံၤဒီး 1000 ဘျဲၣ်ညါနီၤ. ဒီးဒ်န့ၣ်အသိးနီၤ, တကတီၢ်ဃီမုၢ်ဆ့ၣ်ထီၣ်လါအီကူး 29 သီအနံၤစ့ၢ်ကီးနီၤ, လဲၤဟ့ၣ်လီၤကဒီးဝဲဒၣ် စ့ဆီၣ်ထွဲမၤစၢၤလၢအဝဲဒၣ် ဖှ့ဖူကၢ်ကရူၢ်နီၤ, သဝီန့ၣ်အိၣ်ဝဲနွံဖျၢၣ်နီၤ, ဟံၣ်ခိၣ်န့ၣ်အိၣ်ဝဲဒၣ် 813 ဖျၢၣ်, လၢအဘၣ်ဃ့ၢ်တၢ်ဒုးလၢ တၢ်ဒုးတၢ်ယၤအံၤန့ၣ် လၢဟံၣ်တဖျၢၣ်န့ၣ် 5000 ကးယံၤနီၤ, လၢစ့ပယီၤစ့ၢ်ကီးန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢတၢ်လဲၤဟ့ၣ်စ့တၢ်ဆီၣ်ထွဲမၤစၢၤဘျီဝဲန့ၣ် ဖဲဖှ့ဖူကၢ်ကရူၢ်အပူၤကွံာ်နီၤ ကျိဖးဒိၣ်လၢ အလီၤတဲာ်ဘၣ်သံဝဲဒၣ် ကမျၢၢ်ထံဖိကီၢ်ဖိခံဂၤန့ၣ်နီၤ, ဒီးဘၣ်သံခံဂၤနီၤ ဒီးဘၣ်ဒိဝဲဒၣ် ဘၣ်ဒိဝဲဒၣ်လွံၢ်ဂၤနီၤ, ပှၤလီၤဆီပှၤသံခံဂၤဒီးဘၣ်ဒိလွံၢ်ဂၤန့ၣ် ဟ့ၣ်လီၤတၢ်မၤစၢၤ တၢ်ဆီၣ်ထွဲမၤစၢၤန့ၣ် လၢတဂၤန့ၣ် စ့ပယီၤန့ၣ် 2 ကလီၢ်တကးနီၤ, 2 ကလီၢ်ဒီး 1 ကလီၢ်ဒီးယဲၢ်, 1 ကလီၢ်ဒီးယဲၢ်ပီၢ်နီၤ, 2 ကလီၢ်ဃီဒီးတမၢ ဒီးကမျၢၢ်လၢပယီၤသုးဒွဲၣ်အူအီၣ်ဝဲဒၣ်ဟံၣ်ခံဖျၢၣ်စ့ၢ်ကီးန့ၣ် ဟ့ၣ်လီၤမၤစၢၤဝဲလၢစ့ပယီၤန့ၣ် 4 ကလီၢ်ကးစုာ်စုာ်အဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါစံးဝဲန့ၣ်လီၤနီၤ. တၢ်လဲၤဟ့ၣ်လီၤဝဲဒၣ်စ့တၢ်ဆီၣ်ထွဲမၤစၢၤဘျီဝဲအံၤန့ၣ် ကရူၢ်ခံဘ့ၣ်သဝီခဲလၢာ်န့ၣ် 15 ဖျၢၣ်, ဟံၣ်ခိၣ်ပှၤဖိခဲလၢာ်န့ၣ် 1859 ဖျၢၣ်နီၤ. ကျိၣ်စ့လၢတၢ်ဆီၣ်ထွဲမၤစၢၤဝဲအံၤန့ၣ် မ့ၢ်ဒ်သိးလၢကမျၢၢ် ကပှ့ၤအီၣ်ကဒါက့ၤတၢ်အီၣ်တၢ်အီသ့ၣ်တဖၣ်လီၤအဂ့ၢ်န့ၣ် KW ကရၢခိၣ် နီၢ်ကညီဖိစံးဝဲဒၣ်န့ၣ်လီၤနီၤ. ညီနုၢ်န့ၣ် ပိာ်မုၣ်ကရၢန့ၣ် လၢလီၢ်ကဝီၤကမျၢၢ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ကီလၢပယီၤသုးအတၢ်ထီၣ်ဒုးဒီးနီၤ, ဘၣ်စံၣ်မှံဟးဖျိးတဖၣ်မ့ၢ်ဝံၤခံ မ့ၢ်ဝံၤန့ၣ် ခီဖျိဒီးလၢ ကျိဖးဒိၣ်ကဘီယူၤအဃိ လၢအဘၣ်သံဘၣ်ပှၢ်ဘၣ်ဒိဘၣ်ထံးတဖၣ်န့ၣ် ပှၤမ့ၢ်ပာ်ဖျါထီၣ်န့ၢ်ပှၤန့ၣ် ပမၤစၢၤအဝဲသ့ၣ်မ့ၢ်နီၤ. ခဲအံၤန့ၣ် ပမၤစၢၤအဝဲသ့ၣ်လၢ စ့နီၤ ပမၢအဝဲသ့ၣ်က့ၤပှ့ၤအီၣ်ကဒါ တၢ်အီၣ်တၢ်အီလီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် တၢ်လဲၤတၢ်ခဲအံၤန့ၣ် တၢ်လဲၤတၢ်က့ၤတညီတဘှါဘၣ်နီၤ, တၢ်စူၤခါဒီးထံတဃိယွၤနီၤ. လၢလီၢ်ကဝီၤဖိသ့ၣ်တဖၣ်န့ၣ် ကတၢၢ်ပီၣ်လိာ်သးဒီး မ့ၢ်ညီနုၢ်လၢဟုသးဒီးကပှ့ၤဖှိၣ်န့ၣ်ဟုသးနီၤ, မ့ၢ်တညီဘၣ်ဃီဒီး ဟ့ၣ်လီၤလၢစ့နီၤ ကပှ့ၤက့ၤဝဲဒၣ် အနီၢ်ကစၢ် ဒ်န့ၣ်မ့ၢ်နီၤန့ၣ် စံးဝဲဒၣ်န့ၣ်လီၤနီၤ. တကီၢ်ခါအံၤန့ၣ် ကရူၢ်ခံဘ့ၣ်လၢတၢ်လဲၤဟ့ၣ်လီၤမၤစၢၤဝဲ တၢ်ဆီၣ်ထွဲမၤစၢၤ အကျါန့ၣ် မ့မ့ၢ်လၢဖှ့ဖူကၢ်ကရူၢ်နီၤ ကမျၢၢ်လၢအဃ့ၢ်ထီၣ်တဖၣ်န့ၣ် က့ၤအိၣ်ဝဲလၢအဒူသဝီပူၤလံဒီးနီၤ မ့မ့ၢ်လၢ အဝဲဒၣ် ခရၢၣ်နီၤ, ခရၢၣ်တကပၤခီန့ၣ်နီၤ ခီဖျိပယီၤသုးန့ၣ် ခးလီၤဒံးဝဲကျိဖးဒိၣ်အဃိဒီး ကမျၢၢ်က့ၤအိၣ်ဝဲ က့ၤအိၣ်ဘၣ်ဆၣ်နီၤ, တနီၤန့ၣ် က့ၤအိၣ်ဝဲတဘူၣ်ဒံးဘၣ်စ့ၢ်ကီး အိၣ်ဝဲဒၣ်ဂ့ၤန့ၣ် လီၤကဝီၤမူဒါ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ခဲအံၤန့ၣ်နီၤ ဝဲကရူၢ်ခံဘ့ၣ်လၢ ကမျၢၢ်က့ၤအိၣ် ခံဘ့ၣ်န့ၣ် ကမျၢၢ်က့ၤအိၣ်လၢလဲၣ်, က့ၤအိၣ်ဘၣ်ဆၣ်န့ၣ် လၢခရၢၣ်ဒီး စ့ၣ်ကွ့တဖၣ်န့ၣ်နီၤ, ပှၤက့ၤအိၣ်တဘူၣ်အါဒံးဘၣ်, ဖဲမုၢ်နၤနာ်က့ကျိဖးဒိၣ်န့ၣ် တၢ်ခးလီၤဝဲတဖျၢၣ်နီၤ, ဖဲ 12 နၣ်ရံၣ်အဆၢကတီၢ်န့ၣ်နီၤ, အဝဲစံးဝဲဒၣ်န့ၣ်လီၤနီၤ. ဒ်ကီၢ်ရ့ၣ်တၢ်မၤနီၣ်စရီပူၤအိၣ်ဝဲအသိးန့ၣ်နီၤ, ကၠဲၣ်ထိၣ်ကီၢ်ဆၣ် ကရူၢ်ခံဘ့ၣ်အံၤန့ၣ် ဖဲအပူၤကွံာ် လါယူၤထီၣ်အခါန့ၣ် ခီဖျိပယီၤသုး နုာ်လီၤဟူးဂဲၤအါထီၣ်ဒီးနီၤ ခးလီၤဝဲကျိဖးဒိၣ်အဃိန့ၣ် ပှၤကမျၢၢ်လၢအိၣ်ဖဲန့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ် ခဲလၢာ်ဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးက့တၢလီၢ်ကဝီၤ ဘၣ်ဃးလၢပဝဲဒၣ်ပိာ်မုၣ်ကရၢလဲၤလၢဟ့ၣ်လီၤမၤစၢၤဝဲဒၣ် ပှၤဃ့ၢ်မှံဟးဖျိးနီၤ, ပှၤဃ့ၢ်တၢ်ဒုးလၢပဒုၣ်ဒါသုးမီၤစိရိၤခးလီၤကျိဖးဒိၣ်လၢဒူသဝီပူၤ ဘၣ်ဒိဘၣ်ထံးဝဲဒၣ်ကမျၢၢ်ထံဖိကီၢ်ဖိဒီးဘၣ်အူအီၣ်ပှၤဟံၣ်ဃီသ့ၣ်တဖၣ်န့ၣ် လၢအတၢ်ပာ်ပနီၣ်ဝဲအဖီခိၣ်န့ၣ် ဟ့ၣ်လီၤဝဲဒၣ် မၤစၢၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ဒီးယကစးတဲဘၣ်ဝဲဒၣ်တၢ်ကစီၣ်ဒီးတဘိလၢ သုးက့တၢလီၤ ယကတဲလၢဘၣ်ဃးလၢ ရွှေကုက္ကိုနီၤ. တဲဖဲ ပှၤကညီလၢအဝဲဒၣ် ကၢဃီၤဝဲဒၣ် phone အစး fiber မးနီၤ, fiber အဝဲဒၣ် phone အဝဲဒၣ် internet ပျံၤ, internet ပျံၤလၢရွှေကုက္ကိုတကပၤန့ၣ်နီၤ, အဝဲဒၣ် ကီၢ်ကၠီၣ်တဲၣ်တဘၣ်မူဒါသ့ၣ်တဖၣ်ချုးန့ၢ်တၢ်ဖီၣ်ဝဲနီၤ, ပှၤကၢတၢ်န့ၣ်ကမ့ၢ်လၢပှၤကီၢ်ကၠီၣ်တဲၣ်ပူၤလီၤမးနီၤ, ဖဲမဟါန့ၣ်လါ September 1 သီနံၤနီၤ, ဂီၤခီဆၢကတီၢ်န့ၣ် ဖဲ အဝဲဒၣ်တၢ်ကီၢ်ရ့ၣ်မး ဖဲမဲဆီးလီၢ်ကဝီၤသဝီန့ၣ် ကွဲးလၢ မဲကစၢ်သဝီနီၤ, အဝဲန့ၣ် ကအိၣ်လိာ်သးဒီးဝဲရွှေကုက္ကိုန့ၣ်နီၤ, ကထုးကွၢ်ဝဲဒၣ်နတဲ phone စးယါပျံၤ internet ပျံၤ, internet ပျံၤလၢဝဲဒၣ်ရွှေကုက္ကိုတကပၤန့ၣ်နီၤ, အဝဲဒၣ်ကီၢ်ကၠီၣ်တဲၣ်ပှၤမူဝဲဒၣ် ချုးန့ၢ်ဝဲဒၣ်ဖီၣ်ဝဲဒၣ်န့ၣ်လီၤနီၤ. ဘၣ်န့ၣ်လဲၣ် လၢအပူၤကွံာ်န့ၣ် ရွှေကုက္ကိုတကပၤန့ၣ် အဝဲသ့ၣ်န့ၣ်ဟံးဝဲ phone အဝဲဒၣ် internet ပျံၤလၢဝဲဒၣ်ယကီၢ်တဘၣ်နီၤ, ကီၢ်ကၠီၣ်တဲၣ်န့ၣ် ဖၠးတၢ်ဝဲလၢမး internet ပျံၤလၢဖၠးတၢ်လၢယမူနာ်က့ ဖၠးတၢ်လၢယနီၤ, တၢ်ဝဲသ့ၣ်တဖၣ်သူဝဲလၢ အ casino လၢတၢ် လောင်းကစား ကၠိနီၤ, လၢတၢ်ကျိၤစ့ အလီၢ်အကျဲသ့ၣ်တဖၣ်နီၤ. ကန့ၣ်ကီၢ်ကၠီၣ်တဲၣ်န့ၣ် ခီဖျိလၢထံဂုၤကီၢ်ဂၤန့ၣ် အဝဲဒၣ် အတၢ်ဆီၣ်သနံးအီၤက့နီၤ, တရူးနာ်က့န့ၣ် တၢ်ဆီၣ်သနံးအီၤက့န့ၣ် ကီၢ်ကၠီၣ်တဲၣ်တကပၤန့ၣ် ဖၠးတဲာ်ဝဲပျံၤလဲၣ်စီလံ ဘၣ်ဆၣ်န့ၣ်ခဲအံၤန့ၣ် အဝဲသ့ၣ်န့ၣ်သူကဒါက့ၤဝဲလၢ အဝဲဒၣ် internet လၢ လၢအကဲဝဲလၢ အပှ့ၤလၢစဲးမးနီၤ, အပူၤတ့ၢ်န့ၣ် ပှၤဖီၣ်န့ၢ်အတၢ်ချုးဒိၣ်ဒိၣ်ထဲက့နီၤ, ဘၣ်ဆၣ်သနာ်က့န့ၣ် အဝဲဒၣ် Starlink နီၤ, Starlink န့ၣ် အဝဲဒၣ် တဖျၢၣ်န့ၣ်ဒၣ် ပမ့ၢ်လဲၤဆှၢဃီၤတုၤလၢဝဲဒၣ် ရွှေကုက္ကိုတကပၤန့ၣ် ထီၣ်ဘးလၢတကလီၢ်လၢက့ယိၤညါနီၤ, မ့မ့ၢ်လၢ ဖဲမဲဆီးအပတီၢ်န့ၣ် ဘၣ်ပှ့ၤ 5000 ဘၣ်နီၤ, အကၠိၣ်ဝဲန့ၣ်ကီက့နီၤ, ပမ့ၢ်ချုးန့ၣ်ပှၤသ့ဒၣ်က့နီၤ, ဘၣ်ဃးလၢ Starlink စဲးန့ၣ်နီၤ, အကဲ internet စဲး, internet စဲးန့ၣ်နီၤ. ကန့ၣ်အသိးန့ၣ် အဝဲဒၣ်ခဲအံၤန့ၣ် တၢ်ကီတၢ်ခဲ တၢ်ကီတၢ်ခဲန့ၣ် အစဲးန့ၣ်အိၣ်ဝဲနီၤ, မ့ၢ်ထဲကၠိဝဲလၢကီၢ်ကၠီၣ်တဲၣ်ဘၣ်နာ်က့ တၢ်အိၣ်ဒၣ်လံန့ၣ်က့ ဟဲခီဖျိကီၢ်ကၠီၣ်တဲၣ်နီၤ အါတက့ၢ်နီၤ. ကန့ၣ်အသိးန့ၣ် အဝဲဒၣ်ကီၢ်ကၠီၣ်တဲၣ်တကပၤနာ်က့ မ့ၢ်ချုးလၢ Starlink ဒီးဖီၣ် Starlink နီၤ, ခဲချုးဒီးလၢပှၤ အဝဲဒၣ်ထုးအီၣ်ဟုၣ်ဒီးပျံၤ internet အပျံၤနီၤ, ဘၣ်ချုးန့ၣ်ဘျီဒီး အဝဲဒၣ်ပှၤဖီၣ်ထီၣ်ဝဲဒၣ်ပှၤတဂၤနီၤ, ပှၤထၢပှၤ join မုၢ်အပျံၤတမ့ၢ် ပှၤကၢ internet ပျံၤန့ၣ် တဂၤလၢ် တဂၤဒံးတကးဘၣ်နီၤ, အဝဲသ့ၣ်တဖၣ်ဖးညါကံၣ်ပူၤနီၤ, နကၢတဂၤဒံးကၢသ့ဝဲလဲၣ်နီၤ, အစှၤကတၢၢ်န့ၣ်ဒီး internet ပျံၤထံၣ်ပှၤကၢလၢကျဲကပၤန့ၣ် ပှၤမ့ၢ်ဟးတဘျီန့ၣ် အစှၤကတၢၢ်န့ၣ် အစှၤန့ၣ်ခံဂၤမးနီၤ, န့ၣ်ဝဲလဲၤခံဂၤန့ၣ် ပဘၣ်ကၢဝဲ မ့မ့ၢ်လၢပျံၤမ့ၢ်သီၣ်တဲာ်အါမးန့ၣ် ကဘၣ်လဲၤသၢဂၤလွံၢ်ဂၤညါနီၤ, ဘၣ်ထုးက့ၤပျံၤန့ၣ် ဘၣ်တမတီၢ်နီၤဘၣ်ဆဲး အတၢ်န့ၣ်နီတကတုၤက့နီၤ. အဝဲန့ၣ်မ့ၢ်တၢ်ကစီၣ်ပာ်ဖျါတခါနီၤ, တၢ်ဘၣ်ထွဲလိာ်သးဒီးအဝဲဒၣ် online တၢ်လံၣ်အီၣ်ကျိၣ်စ့တၢ်ဖံးတၢ်မၤဘၣ်နီၤ, ကီၢ်ကၠီၣ်တဲၣ်န့ၣ် အဝဲဒၣ် ဘၣ်တဲလၢအန့ၢ်န့ၢ်ဝဲဒၣ်ဟီနီၤ, ဘၣ်ဃးလၢတၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤသ့ၣ်တဖၣ်န့ၣ် ဒ်သိးအပူၤကွံာ်န့ၣ် အဝဲန့ၢ်န့ၢ်ဝဲက့လီၤနီၤ, အမ့ၢ်ချုးန့ၢ်ဝဲလၢ Starlink အစဲးနာ်က့န့ၣ်ဒီးဖီၣ်က့လီၤ, အချုးဒီးဝဲလၢပှၤတွံၢ်အီၣ်ဟုၣ်ဃီဒီးအဝဲဒၣ် internet အပျံၤဒီးအဝဲဒၣ်ဖီၣ်ခဲလၢာ်လီၤနီၤ, အဝဲမၤလၢတၢ်သိၣ်တၢ်သီဖီခိၣ်လီၤမးနီၤ. ဒီးယကစးတဲဘၣ်ဘၣ်ကဒီးလၢ ဘၣ်ဃးလၢ ဒုၣ်ဒါသုးမီၤစိရိၤခဲအံၤတပျဲလဲၤပှၤလဲၤနုာ်လီၤလၢကီၢ်ကၠီၣ်တဲၣ်ပူၤလၢၤဘၣ်နီၤ, ခီဖျိလၢအဝဲဒၣ်ဖီၣ်ဝဲဒၣ်သုး လိၣ်ဘၣ်သုးမးနီၤ, ခဲအံၤ လိၣ်ဘၣ်သုးလၢအပူၤတ့ၢ်ကွံာ်န့ၣ် တၢ်လီၢ်န့ၣ်လၢ ကီၢ်သီမးနီၤ, လၢပူၤတ့ၢ် ပှၤကီၢ်ကၠီၣ်တဲၣ်ပှၤနာ်က့န့ၣ် ယူၤ ပှၤမုၢ်ဘၣ်န့ၣ် ဖီၣ်ပှၤလၢကီၢ်ပယီၤဖိန့ၣ်လၢအလံာ်လဲၢ်တဖၣ်န့ၣ်ယါ ဆှၢက့ၤဆၢကီၢ်သီန့ၣ် ဘျီပှၤဖုသ့ၣ်တဖၣ်န့ၣ် အဝဲဒၣ်မၢဝဲတၢ်လဲၤကဲသုးခဲလၢာ်လီၤနီၤ မီၤစိရိၤန့ၣ် ခဲအံၤန့ၣ်တဲထီၣ်ဝဲဒၣ် ဖဲတနံၤညါလီၤနီၤ ပှၤလၢအအိၣ်တၢ်လီၢ်လၢအယံၤမးန့ၣ် မ့မ့ၢ်ပှၤကီၢ်သီဖိဃီန့ၣ် လဲၤဃီလၢကီၢ်ကၠီၣ်တဲၣ်ဘၣ်န့ၣ် ဟ့ၣ်အီၤခွဲးဒၣ် မ့ၢ်အိၣ်တၢ်လီၢ်လၢအယံၤအခီပညီကီၢ်သီဒီး မ့ၢ်အိၣ်လၢသုးက့ဃုတုၤလၢတပၤန့ၣ် တၢ်လီၢ်လၢအယံၤပတဲမးနီၤ လၢဝ့ၢ်တကူၣ်အီၤလၢမီၣ်လမၠဲလၢတပၤန့ၣ် ပှၤသးစၢ်ဖိ သးစၢ်တကးဘၣ်နီၤ ပှၤ 10 ခိၣ်နံၣ် 15 နံၣ်နီၤ လၢအထုးထီၣ်သုးတၢ်သိၣ်တၢ်သီလၢကဘၣ်ကဲသုးတၢ်သိၣ်တၢ်သီခါန့ၣ် ပှၤပိာ်ခွါသ့ၣ်တဖၣ်န့ၣ် အမ့ၢ်လၢဖဲန့ၣ် တၢ်စးထီၣ်မုၢ်ဆါတနံၤန့ၣ် ပှၤတပျဲလဲၤနီတဂၤလၢၤဘၣ်နီၤ လၢပူၤတ့ၢ်ကွံာ်န့ၣ် အလံာ်အလဲၢ်မ့ၢ်အိၣ်န့ၣ် ကွဲးလံာ်ကွဲးလဲၢ်ကွဲးနၤန့ၣ် လဲၤသ့ဒံးမးနီၤ ခဲအံၤန့ၣ် တဟ့ၣ်ပျဲလဲၤနီတစဲးလၢၤဘၣ်နီၤ ဘၣ်လၢကီၢ်သီတၢ်လီၢ်န့ၣ် မ့မ့ၢ်လၢအပိာ်မုၣ်ဃီန့ၣ်န့ၣ် ပျဲလဲၤဝဲဒၣ် မ့ၢ်ပိာ်မုၣ်န့ၣ် အနံၣ်ဆံးဂ့ၤနံၣ်ဒိၣ်ဂ့ၤမးနီၤ တမၤတဖီၣ်ဒံးဘၣ် ဘၣ်ဃးလၢပိာ်မုၣ်န့ၣ်နီၤ မ့ၢ်ပိာ်ခွါန့ၣ် ခဲအံၤဘျီဒံးဘၣ်တပျဲလဲၤဘၣ် တပျဲလဲၤဘၣ်ကွဲးန့ၣ် မ့ၢ်ဖီၣ်တ့ၢ်ဂၤနီၤ ဖဲန့ၣ် မ့မ့ၢ်လဲၤကဲသုးဒၣ်ရဲၣ်န့ၣ် မၤတဘၣ်ဘၣ်နီၤ အဒ်မီၤစိရိၤန့ၣ် အသုးမုၢ်သံၣ်ဘၣ်တအိၣ်လၢၤဘၣ်မးနီၤ တအိၣ်အဃိန့ၣ် အဝဲဃုထၢဝဲကျဲမၤဝဲဒၣ်မျိုးမျိုးမးနီၤ ကန့ၣ်အသိးန့ၣ် ပှၤလဲၤမၤတၢ်ရဲၣ် ပှၤလဲၤဟးန့ၣ်တန့ၢ်လၢၤဘၣ်နီၤ ပှၤလဲၤ ခီပညီပမ့ၢ်လဲၤဟးန့ၣ် ပဒ့ဖဲန့ၣ်ကွဲးလံမးနီၤ တၢ်လံအလဲၤမၤသ့ၣ်န့ၣ် ကွဲးလၢယၤယံၤ လဲၤခီဝဲဒၣ်ကီၢ်ဆၢတစိၢ်တလီၢ်မး ကွဲးလၢ TBP နီၤ sorry TBP အဝဲဒၣ်အနံၣ်အသးသမူဝဲဒၣ် 2 နံၣ်နီၤ တၢ်ဘၣ်ဃးလံာ်ခါန့ၣ်မ့ၢ်ကွဲးန့ၣ် တၢ်လၢ BP ဂၤန့ၣ် ဘၣ်ဃးလၢတၢ်လဲၤ ပှၤလဲၤဟးလိာ်ကွဲနီၤ အ passport ဒီး ကွဲးလၢ PV နီၤ မ့မ့ၢ်ပှၤမၤတၢ်ဖိအ passport န့ၣ် ကဲဝဲလၢ PJ ဒၣ် တၢ်သ့ၣ်တဖၣ်န့ၣ် ခဲအံၤန့ၣ် ကွဲးန့ၢ်နီတဂၤလၢၤဘၣ်နီၤ ပှၤလၢအကွဲးဝဲဘၣ်ဆၣ်နာ်က့န့ၣ် ဒိကွဲးဝဲဒၣ်လၢဝ့ၢ်တကူၣ်တပၤနာ်က့ မ့ၢ်လဲၤကျဲဖဲန့ၣ် ပှၤထံၣ်န့ၣ် တပှၤတပျဲလဲၤဖၠးနီတဂၤလၢၤဘၣ်နီၤ ပှၤတပျဲလဲၤဃီၤလၢဝဲဒၣ်ကီၢ်ကၠီၣ်တဲၣ်ပှၤနီတဂၤလၢၤဘၣ်နီၤ အဝဲန့ၣ် ခီဖျိလိၣ်ဘၣ်သုးသ့ၣ်အဃိန့ၣ်ဒီး ခဲအံၤန့ၣ် ထၢဝဲသုးမးနီၤ တၢ်လီၢ်ကိးတီၤဒၣ်လဲာ်ခဲအံၤ ဖဲအဝဲဒၣ် တလၢၤကီၢ်စဲၣ်နီၤ တလၢၤကီၢ်စဲၣ်န့ၣ် ခဲအံၤဘၣ်ဃးလၢထၢထီၣ်ဝဲသုးခဲအံၤန့ၣ် ထဲဝဲဒၣ်တပှၤ 10 ခိၣ်နံၣ် 35 နံၣ်တကးဘၣ်နီၤ တလၢၤကီၢ်စဲၣ်န့ၣ်ခဲအံၤန့ၣ် မၤထီၣ်ဝဲလၢ 35 နံၣ် လၢ 65 နံၣ်န့ၣ် သုးလီၢ်လံၤသ့ၣ်တဖၣ်လၢပှၤသ့ၣ်တဖၣ်န့ၣ်ထၢက့ၤဝဲကၠီနီၤ မ့မ့ၢ်လၢတလၢၤဃီန့ၣ် ထုးထီၣ်တၢ်ကလုၢ်မးမးက့လီၤ ပှၤသအဲၣ်ဒိးဝဲလၢပှၤထံဖိကီၢ်ဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ဒုးမီၤစိရိၤနီတစဲးတဂ့ၤနီၤ အမ့ၢ်မၤဝဲသကိးတၢ်ဒုးမီၤစိရိၤန့ၣ် အဝဲကဟံးဝဲအရ့တဲာ်တဲာ်န့ၣ် အိၣ်လီၤတဲဝဲယဲန့ၣ် တလၢၤသ့ၣ်န့ၣ် အိၣ်လီၤတဲယဲန့ၣ် တဒုးဒီးနီတထံၣ်ဒံးဘၣ် မ့ၢ်တဲနီၤ ခးဒုးခးမးနီၤ ခးတကဲးဒုးဝဲသ့ဝဲဒုးမီၤစိရိၤအသုးကလၢၤသ့ၣ်နီၤ တၢ်တအိၣ်ဒံးဘၣ်နီၤ အဝဲန့ၣ်တၢ်ကစီၣ်န့ၣ် ဘၣ်ဃးဖဲန့ၣ်တခါ ဒီးယကစးတဲပၠးဘၣ်ဒီးတၢ်ကစီၣ်န့ၣ် တၢ်ဒုးကစီၣ်န့ၣ် တၢ်လီၢ်ဂၤဒီးတၢ်ဒုးကစီၣ်အိၣ်မးနီၤ ဝဲဒၣ်လၢကီၢ်သူလ့ၤပၢပြးလီၤ တထံၣ်တၢ်ဒုးကစီၣ်နီတခါလၢၤဘၣ် ကန့ၣ်အဃိန့ၣ် ယလူၤတဲတၢ်ကစီၣ်လၢဘၣ်ဃးလၢကီၢ်သူလ့ၤပၢပြးလီၢ်ကဝီၤ အတၢ်ကစီၣ်မးနီၤ ဘၣ်ဃးလၢပိာ်မုၣ်ကရၢဟဲတၢ်မၤစၢၤနီၤ အခါယကတဲဘၣ်ဃးလၢသုးက့ယဲၢ်နီၤ သုးက့ယဲၢ်န့ၣ် အမၤဝဲဒၣ်ခိၣ်နၢ်တၢ်မၤလိနီၤ ခိၣ်နၢ်တၢ်မၤလိတမ့ၢ် အကဲဝဲဒၣ်ရူတၢ်ဖံးတၢ်မၤတၢ်မၤလိနီၤ တၢ်မၤလိဝံၤလီၤပျၢ်ဝဲဒၣ်အကၠိလီၤဒီး တၢ်ကစီၣ်ပာ်ဖျါဝဲနီၤ တဝဲဘၣ်တၢ်ရဲၣ်တၢ်ကျဲၤမၤဝဲဒၣ် ဝဲၤဒၢးဂ့ၢ်ဝီတၢ်သ့တၢ်ဘၣ်တၢ်မၤလိလွံၢ်ဝီတဝီဝံၤဝဲဂ့ၤဂ့ၤနီၤ မ့ၢ်လၢ KNU မုၢ်တြီၢ်တၢ်ကစီၣ်နီၤ ထုးထီၣ်လီၤဖဲမဟါန့ၣ်လါစဲးပထ့ဘၢၣ် 1 သီနီၤ 2024 နံၣ် ဖဲမဟါလါအီကူး 31 သီနံၤန့ၣ်နီၤ မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ် မၤဝဲဒၣ်တၢ်ပျၢ်က့ၤဝဲဒၣ်ဝဲၤဒၢးဂ့ၢ်ဝီနီၤ တၢ်သ့တၢ်ဘၣ်တၢ်မၤလိအမူးဖဲမုၢ်တြီၢ်ကီၢ်ရ့ၣ်နီၤ မုၢ်တြီၢ်ကီၢ်ရ့ၣ်နီၤ အဝဲကိးလၢမုၢ်တြီၢ်မုၢ်တြီၢ်ထးခိၣ်န့ၣ် တလိၣ်အါလၢၤဘၣ်နီၤ တလိၣ်ဘၣ်ဆၣ်န့ၣ် ဘၣ်ကွၢ်လၢလံာ်မ့ၢ်ဖျၢၣ်ပကွဲးလၢဘၣ်ကိးမ့ၢ်လီၤက့ၤနီၤ မုၢ်တြီၢ်ကီၢ်ရ့ၣ်နီၤ တၢ်လီၢ်တတီၤန့ၣ်လီၤနီၤ ဒ်သိးဒီး ဝဲၤဒၢးပှၤမၤတၢ်ဖိသ့ၣ်တဖၣ်ကအိၣ်ဒီး တၢ်သ့တၢ်ဘၣ် ကံၢ်စီလၢပှဲၤအဂီၢ်နီၤ အဝဲသ့ၣ်ရဲၣ်ကျဲၤမၤဝဲဒၣ်တၢ်မၤလိအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဘၣ်ဃးဒီးတၢ်မၤလိဘျီဝဲအံၤန့ၣ် ပှၤတီခိၣ်ရိၣ်မဲတၢ် ပဒိၣ်နီၢ်ပဲာ်ဝါစံးဝဲနီၤ, ပမ့ၢ်ကွၢ်က့ၤလၢဝဲၤဒၢးတၢ်သ့တၢ်ဘၣ် ဝဲၤဒၢးဂ့ၢ်ဝီတၢ်ဖံးတၢ်မၤန့ၣ်နီၤ, ပကတဲလၢမ့ၢ်တၢ်လၢအရ့ဒိၣ်ထဲလဲၣ်န့ၣ်နီၤ ပအဲၣ်ဒိးတဲဒ်အံၤလီၤနီၤ. ပကွၢ်ကဒါက့ၤလၢ ပတၢ်ကရၢကရိအပူၤမ့ၢ်နီၤနီၤ, ပတၢ်ကရၢကရိအပူၤန့ၣ်နီၤ ဘၣ်မနုၤအဃိလၢပတဲလၢ ဝဲၤဒၢးသ့ၣ်တဖၣ်န့ၣ် အရ့ဒိၣ်လၢပဂီၢ်လဲၣ်န့ၣ်နီၤ ဝဲၤဒၢးတဖျၢၣ်ဘၣ်တဖျၢၣ် တၢ်ကရၢကရိ အတၢ်သူၣ်ထီၣ်ဆီလီၤအသး လၢဝဲၤကျိၤတဘိဘၣ်တဘိန့ၣ် တဘိဘၣ်တဘိနီၤ မ့ၢ်ဂ့ၤနီၤ ကဘၣ်အိၣ်ဒီးအဝဲၤဒၢးတဖျၢၣ်စုာ်စုာ်န့ၣ် မ့ၢ်တၢ်လၢအရ့ဒိၣ်လီၤနီၤ. အရ့ဒိၣ်မးဒ်သိးဒီး တၢ်ကရၢကရိတၢ်ဖံးတၢ်မၤ အမိၢ်လံမိၢ်ပှၢ်ကဖျါထီၣ်အဂီၢ်ဒီးနီၤ, တၢ်ကွၢ်ကဒါက့ၤတၢ်ဖံးတၢ်မၤလၢအပူၤကွံာ်သ့ၣ်တဖၣ်အဂ့ၢ်ကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ပှၤရံမဲာ်ဖျၢၣ် လံမဲာ်ဖျၢၣ်ဆံးတလဲၣ်နီၤ, မၤဒိၣ်န့ၣ်လဲၣ်နီၤ, ဘၣ်သူလၢ iPad မးနီၤ, iPad န့ၣ် တၢ်အိၣ်ဒၣ်ဟီနီၤ, ဘၣ်ဟ့ၣ် ပမၢဖိပျၢ်တၢ်ကစီၣ်ဒီး ဘၣ်ဟ့ၣ်လီၤတၢ်ဖိဒီး အဝဲဘၣ်ကွၢ်လၢ phone အံၤန့ၣ်နီၤ, လံမဲာ်ဖျၢၣ်တဆံးဒီး, ဒီးဒ်န့ၣ်အသိးနီၤ ပှၤထီၣ်တၢ်မၤလိဖိသရၣ် သီကျၢၤစံးဝဲဒၣ် စံးစ့ၢ်ကီးဝဲလၢနီၤ, ယထီၣ်ဝဲဒီးတၢ်မၤလိဘျီဝဲအံၤန့ၣ် မ့ၢ်ဝဲတၢတၢတဘျီနီၤ, ယတၢ်တိာ်လၢ တၢ်တိာ်တၢ်မုၢ်လၢ်အိၣ်ဝဲ, ဒ်သိးဒီးပရူနီၤ ပတၢ်မၤလိန့ၣ် ဒ်သိးပလံာ်ပလဲၢ်မ့ၢ်ဂ့ၤနီၤ, တၢ်ဖိတၢ်လံၤလၢအဘၣ်ဃးဒီး ရူသ့ၣ်တဖၣ်နီၤ, ကအိၣ်ဘၣ်ဝဲဂ့ၢ်ဝီ, ဘၣ်ဂ့ၢ်ဘၣ်ဝီဒ်သိးဒီး, ဒ်သိးဝဲဒီးတၢ်ဆီလီၤအသးအကျိၤအကျဲ အိၣ်ဝဲအသိးနီၤ, ပတၢ်ဖံးတၢ်မၤကဂ့ၤထီၣ်နီၤ, ကဘျ့ထီၣ်ဒ်သိးဒီး တၢ်မၤလံာ်မၤလဲၢ်သ့ၣ်တဖၣ်ကဂ့ၤထီၣ်ဝဲအဂီၢ်နီၤ, ပဟဲထီၣ်ဝဲဒၣ်တၢ်မၤလိအဝဲအံၤန့ၣ်လီၤ. ယမၤလိန့ၢ်အါထီၣ်ဝဲဒၣ် တၢ်ပၢဆှၢဝဲဒီးအတၢ်ဖံးတၢ်မၤအကျိၤအကျဲနီၤ, အက့ၢ်အဂီၤသ့ၣ်တဖၣ်အဃိနီၤ, မ့ၢ်တၢ်သူၣ်မံသးမုာ်လၢယဂီၢ်ဒိၣ်ဒိၣ်အါအါန့ၣ်လီၤ. တၢ်ရဲၣ်တၢ်ကျဲၤမၤဝဲဒၣ်ဝဲဒီး တၢ်မၤလိဘျီဝဲအံၤနီၤ, မ့ၢ်ဝဲတၢ်မၤလိလွံၢ်ဝီတဝီဒီးနီၤ, ပှၤသိၣ်လိဝဲဒၣ် တၢ်သရၣ်သရၣ်မုၣ်ခဲလၢာ်န့ၣ် အိၣ်ဝဲဒၣ်ဃုဂၤနီၤ, ပှၤမၤလိတၢ်ဖိမုၣ်ခွါခဲလၢာ်အိၣ် 26 ဂၤနီၤ, မုၢ်တြီၢ်ကီၢ်ရ့ၣ်ဝဲၤကျိၤဝဲၤဒ့ခိၣ်နၢ် သုးက့ခိၣ်နၢ်နီၤ, ပှၤမူဘၣ်ဒါ ပှၤမၤသကိးတၢ်ဖိခဲလၢာ်န့ၣ် ဖဲတၢ်ပျၢ်စိအမူးဝဲအံၤန့ၣ် ဟဲထီၣ်ဝဲနီၣ်ဂံၢ်နီၣ်ဒွးအိၣ်ခဲလၢာ်ပှၤဂၤ 50 ဃၣ်ဃၣ်န့ၣ်လီၤ. ကြၢးလၢပမၤလိမးနီၤ, ပအိၣ် ပကသူၣ်ထီၣ်က့ၤပထံပကီၢ်, ကဘၣ်အိၣ်ဒီး အဝဲၤကျိၤဝဲၤဒ့လၢကဆီလီၤသးနီၤ ဒီးအရူအတ့မးနီၤ, ကဘၣ်အိၣ်ဝဲလၢတဂၤလၢတဂၤ ဝဲၤကျိၤဝဲၤဒ့တၢ်ဖံးတၢ်မၤန့ၣ်, တၢ်ခဲလၢာ်န့ၣ် ဘၣ်တဲလဲၣ်, လဲၤလၢလံာ်လၢလဲၤမးနီၤ, ဒ်သိးနကမၤတၢ်မံၤမံၤန့ၣ် လၢရူလၢတ့န့ၣ် လၢကီၢ်ကၠီၣ်တဲၣ်တကပၤဟ့ၣ်အဒိ, ပလဲၤဃ့စၣ်ဆၣ်နီၤ, ပလဲၤဃ့ဒီးကီၢ်ကၠီၣ်တဲၣ်ဖိအဂီၢ်န့ၣ်, အန့ၣ်မ့ၢ်ဒၣ်မ့ၢ်အိၣ်လီၤလၢနဘၣ်လဲၤ နလဲၤမၤလံာ်မၤလဲၢ်န့ၣ် တၢ်လဲၤ ဘၣ်လၢလံာ်လၢလဲၢ်ဘၣ်န့ၣ်, မ့ၢ်ယိၤကီၢ်လၢ เอกสาร မးနီၤ, မ့ၢ်တူၢ်စးသ့ၣ်တဖၣ်န့ၣ်, နမၤလၢအဂ့ၢ်အဝီလဲၤလၢပှဲၤလံ ပှၤအိၣ်ဖျဲၣ်ဒၣ်ဝဲကီၢ်ကၠီၣ်တဲၣ်ပူၤသီၣ်ထၣ်လီၤနီၤ, ပှၤအါမုၢ်အါမးခါဝံၤကၠီလီၤန့ၣ် ထုးထီၣ်ဝဲဒၣ် တၢ်အိၣ်ဖျဲၣ်အလံာ်အုၣ်သးဝံၤဘျီန့ၣ်, ပှၤဃ့ထီၣ်ဒီးဝဲဒၣ် တၢ်လဲၤ စၣ်ဆၣ်မးနီၤ, ဃ့ထီၣ်ဝဲဒၣ်တၢ်ဂီၤခိၣ်လၢဒီးန့ၣ်, ကွဲးထီၣ်လံာ်ကွဲးထီၣ်လဲၢ် နဘၣ်မၤ ကမၣ်တဖျၢၣ်န့ၣ်ဘၣ်, ပှၤမၤတၢ်ဖိသ့ၣ်တဖၣ်န့ၣ် ကဘၣ်မၤ, နမၤကွဲးမ့ၢ်ကမၣ်နဆှၢလၢနဖၢနဖၢတစ့ဘုလၢ်ဘၣ်, ဘၣ်မၤန့ၣ်လီၤတံၢ်လီၤဆဲးခဲလၢာ်လံာ်လဲၢ်န့ၣ် အရ့ဒိၣ်မးနီၤ, တၢ် နအိၣ်တယၤစးတလိၤမးနီၤ, လံာ်မဲာ်ဖျၢၣ်မ့ၢ်ကမၣ်ဖျၢၣ်န့ၣ် အခီပညီလဲၤတပျံၤ လဲၤပျံၤဖးယံာ်ညါနီၤ, လံာ်မဲာ်ဖျၢၣ်တဖျၢၣ်န့ၣ် ဘၣ်မၤလၢအတကမၣ်ဘၣ်, အမ့ၢ်လၢပှၤညါဘျီန့ၣ် နဖၢစ့လီၤဘျီဒီး ပှၤရၤန့ၣ် ကဲထီၣ်ဝဲဒၣ် ကီၢ်ကၠီၣ်တဲၣ်ဖိနီၤ, ကဲကီၢ်ကၠီၣ်တဲၣ်ဖိဒီး ခိးဒီးဝဲဒၣ် အ number သ့ၣ်နီၤ, မ့ၢ်လ့ၣ်မးနီၤ, number 13 ဖျၢၣ်ဟဲလီၤဘျီန့ၣ် ဒိတၢ်ဂီၤခိၣ်ဒီး ကဲထီၣ်ပှၤ ကဲထီၣ်တၢ်ဂီၤဝါနီၤ, ခီပညီန့ၣ် လဲၤဃ့တၢ်ဂီၤန့ၣ် အိၣ်ထဲခံသၢန့ၣ် လဲၤလၢရူတ့ မၤန့ၢ်ယၤတၢ်ဂီၤဝါနီၤ, လဲၤဃ့ဘါက့ၤ နဖၢနဖၢဂီၤ ထိလီၤမ့ၢ်ထဲထဲထဲ အန့ၣ်န့ၢ်တၢ်ဂီၤဝါလံ ကန့ၣ်တသ့ဘၣ် တၢ်လံာ်အလဲၢ်န့ၣ် တၢ်ခဲလၢာ်န့ၣ် အလံာ်လဲၢ်မးနီၤ, အရ့ဒိၣ်ယါန့ၣ်အဃိန့ၣ် လၢပဝဲနာ်က့ ပကသူၣ်ထီၣ်ပထံကီၢ်ကီၢ်သူလ့ၤနာ်က့ဒီး တၢ်မၤလိသ့ၣ်တဖၣ်ကဘၣ်အိၣ်ဝဲမးနီၤ, ကဘၣ်ဝဲလၢအဂ့ၢ်အကျိၤ လၢဘၣ်ဖိးဝဲဒၣ် တၢ်ဝဲဒၣ် တၢ်မၤလိမးနီၤ, ပဘၣ်မၤလိသ့ကဝီၤနီၤ, တနီၤနီၤန့ၣ် သ့လံာ်သ့လဲၢ် ကဲကၠီသရၣ်ဘၣ်ဆၣ်န့ၣ် ဘၣ်လၢရူတ့တၢ်မၤန့ၣ် အတသ့ဘၣ်မးနီၤ, ရူတ့တၢ်မၤန့ၣ် ကဘၣ်မ့ၢ်လၢပှၤဖျိထီၣ်လၢရူတ့တၢ်ဖံးတၢ်မၤနီၤ, မ့မ့ၢ်လၢကီၢ်ကၠီၣ်တဲၣ်ဘၣ်န့ၣ် ကကိးဝဲလၢ ဘၣ်ကိးလၢဘါဆံမးနီၤ မၤစရီဘါဆံန့ၣ် ဘၣ်ဟးလၢပကျိၣ်စ့ပာ်နီၤ, လၢရူတ့န့ၣ် ရူတ့နီၤ, လၢဘၣ်မၤလၢ မ့မ့ၢ်ကီၢ်ကၠီၣ်တဲၣ်န့ၣ် ပှၤသ့တၢ်ကၢ်တဖၣ်န့ၣ် ဘၣ်မ့ၢ်ပှၤမၤလိပတီၢ်လၢပလးနီၤမးနီၤ, ပှၤမၤလိလၢဝဲဒၣ် ကိးမးနီၤ ဘၣ်လၢသဲစးတၢ်ဘျၢမးနီၤ, အခါန့ၣ် တမ့ၢ်လၢသဲစးတၢ်ဘျၢ, သဲစးတၢ်ဘျၢန့ၣ် ဘၣ်လၢ စံၣ်ညီၣ်ကွီၢ်သ့ၣ်တဖၣ်လဲၤဝဲတကျိၤဒံးနီၤ, တခါန့ၣ် ဘၣ်သ့လၢရူတ့တၢ်ဖံးတၢ်မၤလဲၣ်နီၤ, ပှၤမ့ၢ်တဲလၢနမၤကန့ၣ် နကဘၣ်မၤကန့ၣ်မး, ခိၣ်နၢ်မ့ၢ်နဲၣ်လၢနမၤတၢ်ဂ့ၢ်တၢ်ကျိၤထံၣ်န့ၣ် ဘၣ်ကွဲးလီၤ, ဘၣ်မၤလၢဘၣ်စဲးကဲးဘျီဒီးလၢခံကတၢၢ်န့ၣ် ခိၣ်နၢ်န့ၣ် ကီၢ်ရ့ၣ်ခိၣ်မတၤခိၣ်ကစဲလၢမံၤမးနီၤ အဝဲန့ၣ် မ့ၢ်ဝဲတၢ်လၢအဂ့ၤမးနီၤ, မ့ၢ်ဝဲတၢ်လၢကြၢးဘၣ်လၢပဘၣ်မၤအဃိန့ၣ် မၤဝဲဂ့ၤဘၣ်ဘၣ်လံနီၤ, ထီၣ်ဝဲဒၣ်ပှၤ 26 ဂၤ, ဒီးကီၢ်ရ့ၣ်ဒီဘ့ၣ်န့ၣ် ကအိၣ် 26 ဂၤကဲခဲလၢာ်နီၤ, တၢ် ကီၢ်ရ့ၣ်ဒီဘ့ၣ်အဝဲဒၣ်သုးက့ဃီ ကီၢ်ရ့ၣ်ဒီဘ့ၣ် ဖဲဝဲဒၣ်မုၢ်တြီၢ်ကီၢ်ရ့ၣ်ဘ့ၣ်လီၤမးနီၤ, တဘၣ်ဃးဒီးဝဲဒၣ်သုးက့ 1 သုးက့ 2 သုးက့ 3 ဒံးဘၣ်နီၤ, ကီၢ်ရ့ၣ်ဒီပုၢ်ဝဲၢ် 26 ဖျၢၣ်, sorry, 26 ဂၤဒီးရူးအိၣ်ဝဲဒၣ် ဝဲၤကျိၤခဲလၢာ်မးနီၤ, သ့ၣ်ပှၢ်ဝဲၤကျိၤ အမတၤဝဲၤကျိၤ တၢ်သူၣ်တၢ်ဖျးဝဲၤကျိၤ, ဝဲၤကျိၤတၢ်ကျိၤကျိၤဒၣ်ဝဲန့ၣ် ရူးတဖျၢၣ်ဖျၢၣ် ပှၤသၢဂၤလွံၢ်ဂၤသၢလွံၢ်ဂၤ ကဝီၤ 26 ဂၤယနီၤ, တၢ်ကစီၣ်ကွဲးဒ်လီၤနီၤ, အဝဲဒၣ်သုးက့ယဲၢ်လီၢ်ကဝီၤတၢ်ကစီၣ်န့ၣ် တၢ်ဒုးကစီၣ်တပၢၢ်ရ့ဘၣ်နီၤ, ထံၣ်ဘၣ်လၢအဝဲဒၣ်သုးက့ယဲၢ်လီၢ်ကဝီၤတၢ်ဒုး တၢ်ကစီၣ်အိၣ်လၢအဝဲဒၣ် ဘၣ်ဃးလၢတၢ်ထီၣ်တၢ်မၤလိ စံၣ်လီၤမူးသးဖှံ အဂ့ၢ်အကျိၤတကဲးန့ၣ် တဲပၠးဝဲမိၢ်ပၢ်သရၣ်သမါန့ၣ်လီၤနီၤ, ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.